အိၣ်ဆူၣ်အိၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, ပဆၢဂ့ၤဆၢဝါဒီးကွဲမုာ်ဘၣ်သုလၢ R2K တၢ်ဟ့ၣ်ပီညါအတၢ်ရဲၣ်တၢ်ကျဲၤန့ၣ်လီၤ. တနံၤအံၤ လၢပဝဲ R2K တၢ်ဟ့ၣ်ပီညါအတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ်ကမ့ၢ်ဝဲ တၢ်အိၣ်ဆူၣ်အိၣ်ချ့အဂီၢ် တၢ်သ့ကစီပသူၣ်အဂ့ၤန့ၣ်လီၤ. ပဝဲကိးဂၤပနီၢ်ကစၢ်ပူၤ ပသူၣ်တၢ်အိၣ်ဆူၣ်အိၣ်ချ့န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. အဃိဒီး လၢတကတီၢ်အံၤ ပကပာ်ဖျါထီၣ်န့ၢ်သု ဒီးဟ့ၣ်ခီဟ့ၣ်နီၤသုတၢ်ဂ့ၢ်လၢအမ့ၢ် ပကသ့ကစီပသူၣ်ဒ်လဲၣ်အဂ့ၢ်န့ၣ်လီၤ. ပနီၢ်ကစၢ်ပူၤပသူၣ်န့ၣ် မ့ၢ်က့ၢ်ဂီၤတခါလၢအရ့ဒိၣ်အသိး, မ့ၢ်က့ၢ်ဂီၤလၢအဘၣ်မၤတၢ်အအါကတၢၢ်စ့ၢ်ကီးန့ၣ်လီၤ. တနံၤဘၣ်တနံၤတၢ်အီၣ်လၢပအီၣ်အီခဲလၢာ် အစုၣ်အပျၢ်တဖၣ် ပသူၣ်ဘၣ်မၤကစၢ်လီၤအီၤန့ၣ်လီၤ. တၢ်အီၣ်လၢပအီၣ်အီကိးမုၢ်နံၤတဖၣ်အပူၤ အိၣ်ဒီးအတၢ်အစုၣ်အပျၢ်တဖၣ်အါမးန့ၣ်လီၤ. အဃိဒီး ပသူၣ်ကဂ့ၤအဂီၢ်န့ၣ် မ့ၢ်တၢ်လၢအရ့ဒိၣ်ဝဲဒိၣ်မးန့ၣ်လီၤ. လၢတၢ်သ့ကစီပသူၣ်အဂီၢ် တၢ်အဂ့ၤကတၢၢ်န့ၣ်မ့ၢ်ဝဲ သးမီကျ့သၣ်အထံန့ၣ်လီၤ. သးမီကျ့သၣ်န့ၣ် လၢသူၣ်အဂီၢ်မ့ၢ်န့ဆၢၣ်ကသံၣ်စ့ၢ်ကီးန့ၣ်လီၤ. မ့ၢ်ကသံၣ်လၢအမၤဂ့ၤထီၣ်ပသူၣ်န့ၣ်လီၤ. ဒ်သိးပသူၣ်ဃ့ထီ, ပသူၣ်ဆံးလီၤ, ပသူၣ်ဟးဂီၤ, ဒီးသူၣ်ညိးတၢ်ဆါ, ပသူၣ်အုၣ်ထီၣ်သုတကဲထီၣ်တဂ့ၤအဂီၢ် ဒီသဒၢန့ၢ်ပှၤန့ၣ်လီၤ. မုၢ်မဆါတနံၤညါအံၤ သူၣ်ညိးတၢ်ဆါ hepatitis B, hepatitis C, hepatitis H တၢ်ဆါတဖၣ် ကဲထီၣ်အံၤန့ၣ် မ့ၢ်ဒၣ်လၢပသူၣ်အုၣ်ထီၣ်အဃိန့ၣ်လီၤ. တၢ်လၢတၢ်ဖိဃၢ်န့ၣ် တၢ်မ့ၢ်အုၣ်ထီၣ်မးဟဲထီၣ်ဝဲန့ၣ်လီၤ. တၢ်မ့ၢ်တအုၣ်န့ၣ် တထီၣ်ဝဲဘၣ်. အဃိဒီး ဒ်သိးတၢ်ဆါဃၢ်သုတကဲထီၣ်အဂီၢ် လိၣ်ဝဲဒၣ်လၢပကဘၣ်သ့ကစီပသူၣ်န့ၣ်လီၤ. ပကသ့ကစီပသူၣ်အဂီၢ် တၢ်လၢပကဘၣ်မၤအီၤန့ၣ် မ့ၢ်ဒၣ်တၢ်ယိယိဖိန့ၣ်လီၤ. ပကဘၣ်မၤမနုၤလဲၣ်န့ၣ် ပကဘၣ်အီဝဲ သးမီကျ့သၣ်အထံန့ၣ်လီၤ. ပကအီသးမီကျ့သၣ်အထံအဂီၢ် ပကဘၣ်ဟံးန့ၢ်သးမီကျ့သၣ်အမံဆူတစီ နီၣ်ကွဲအ့ၣ်ဖဲအကြၢး, ဒီးအံသၣ်တစဲးန့ၣ် ပကဘၣ်ထၢနုာ်အီၤလၢ ထံခွးထီအပူၤဝံၤ ပကဘၣ်ထၢနုာ်လီၤထံချီကိၢ်န့ၣ်လီၤ. ပမ့ၢ်စးထီၣ်စူၣ်အီၤလၢဂီၤခီဆၢကတီၢ်န့ၣ် ဟါခီလီၤဆၢကတီၢ် ပအီအီၤသ့လံန့ၣ်လီၤ. တချုးလၢပအီဒံးဘၣ်န့ၣ် ပကဘၣ်ပှံၢ်က့ၤအီၤ, ဒီးပပှံၢ်က့ၤအီၤမ့ၢ်ဝံၤန့ၣ် ပကဒိးန့ၢ်ဘၣ်သးမီကျ့သၣ်ထံလၢအရီၣ်ဝံၤဝဲန့ၣ်လီၤ. ပမ့ၢ်ဘၣ်သးပနီကျဲသၣ်န့ၣ် ပကဆံးနုာ်လီၤပနီကျဲသၣ်ထံ, ပမ့ၢ်အဲၣ်ဒိးအီခုၣ်ခုၣ်န့ၣ် ပကဘၣ်ထၢနုာ်ထံလီၤသကၤကိၢ်လိာ်ဒီးအီန့ၣ်လီၤ. ပမ့ၢ်အီသးမီကျ့သၣ်ထံန့ၣ် ပသူၣ်ပူၤတၢ်စူၢ်တၢ်ပျၢ် တၢ်အုၣ်တၢ်ကျၢ်သ့ၣ်တဖၣ်ကဟးထီၣ်ဝဲဝံၤ တကးဒံးဘၣ် ပဟၢဖၢပူၤတၢ်ကိၢ်တဖၣ် ဒီးတၢ်တဂ့ၤတဝါတဖၣ်ကဟးထီၣ်ဝဲအဃိ ပနီၢ်ကစၢ်ကဖှံထီၣ်ညီထီၣ်ဝဲဒီး ပအိၣ်ဝဲကမုာ်န့ၣ်လီၤ. ခီဖျိလၢပနီၢ်ကစၢ်ပူၤ တၢ်စူၢ်တၢ်ပျၢ် တၢ်တဂ့ၤတဝါတဖၣ်ဒီး တၢ်ကိၢ်တၢ်အူတၢ်ဟဲတဖၣ် ကဆဲးကဆီထီၣ်အဃိ ပသွံၣ်ပထံတဖၣ်ကကဆီထီၣ်ဝံၤ ဖဲန့ၣ်ပနီၢ်ခိက့ၢ်ဂီၤစ့ၢ်ကီး ကဖျါဃံလၤအါထီၣ်ဝဲစ့ၢ်ကီးန့ၣ်လီၤ. အဃိဒီး R2K ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, လၢတၢ်အိၣ်ဆူၣ်အိၣ်ချ့အဂီၢ် ဘၣ်ထွဲဒီးတၢ်သ့ကစီပသူၣ်အဂ့ၢ်န့ၣ် ဒ်သိးသုကဒိးန့ၢ်ဘၣ်တၢ်သ့ၣ်ညါနၢ်ပၢၢ်အဂီၢ် မ့ၢ်ပတၢ်ဟ့ၣ်ခီဟ့ၣ်နီၤသုန့ၣ်လီၤ. တၢ်ဘျုး.